လီၤအံၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးယဟဲထီၣ် live ကဒီးအသီတဘျီလံလၢကတၢၢ် ကဟ့ၣ်ခီဟ့ၣ်နီၤသုတၢ်ကစီၣ်ဆူညါတခါမ့ၢ်နီၤ, ဒီးအဝဲန့ၣ် တၢ်ကစီၣ်ဘၣ်ဃးဝဲဒၣ်လၢတၢ်မၤအၢမၤနးဝဲဒၣ်ပှၤလၢအတၢ်ဘူၣ်တၢ်ဘါလီၤဆီသ့ၣ်မ့ၢ်နီၤ, ကဲထီၣ်သးလၢထံကီၢ်န့ၣ် ပတဲတၢ်လၢဟီၣ်ခိၣ်န့ၣ်သကုၤလီၤမ့ၢ်နီၤ, ကဲထီၣ်သးလၢဟီၣ်ခိၣ်သကုၤလီၤ. နမ့ၢ်ကွၢ်ဝဲဒၣ်လၢအဝဲန့ၣ် 2020 ထီၣ်သီသီမဟါကၢနီၤ, ကမ့ၢ်ဝဲဒၣ်လၢလါ February အပူၤန့ၣ်နီၤ, အဝဲန့ၣ် ကီၢ်လါသူကီၢ်န့ၣ် အကဲဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်ဒီးတၢ်ဘူၣ်တၢ်ဘါကလုာ်လၢအကယၤလၢအကထိတဖၣ်နီၤ, ဘၣ်ဆၣ်ဒီးလၢအဒိၣ်စိန့ၣ်ကဲဝဲဒၣ် Hindu နီၤ, Hindu ဒီးအဝဲန့ၣ် Muslim န့ၣ်, ဒီး Hindu သ့ၣ်တဖၣ်ခဲခဲအံၤန့ၣ်နီၤ, ခိၣ်နၢ်လၢအပၢတၢ်တဂၤန့ၣ်ကဲဝဲဒၣ် Hindu မ့ၢ်နီၤ, အဝဲန့ၣ် Modi နီၤ, အဝဲန့ၣ် ကီၢ် India အကိတိာ်ခိၣ်ကျၢၢ်န့ၣ်ကဲဒၣ် Modi, ဒီးအမံၤလၢ Modi မ့ၢ်နီၤ, တမ့ၢ် Modi လၢကီၢ်ပယီၤ Modi ဘၣ်, Hello Sophia Paul, ဒီးအဝဲန့ၣ် တၢ်ကဲထီၣ်သးလၢကီၢ်လါသူကီၢ်န့ၣ်နီၤ, ပှၤ Hindu သ့ၣ်တဖၣ်န့ၣ်နီၤ, ဂဲၤဆၢထၢၣ်ဒီးအဝဲန့ၣ် မၤအၢမၤနးဝဲဒၣ်ပှၤ Muslim သ့ၣ်တဖၣ်နီၤ, ဒီး Muslim လၢအအိၣ်ဖဲန့ၣ်သ့ၣ်တဖၣ်န့ၣ်နီၤ, အဝဲန့ၣ် အိၣ်လၢတၢ်မုာ်တၢ်ခုၣ်လီၤမ့ၢ်နီၤ, Muslim န့ၣ် နမ့ၢ်ကွၢ်န့ၣ်မ့ၢ်နီၤ, ထံကီၢ်တဘ့ၣ်တဘ့ၣ်န့ၣ် လီၤဆီနီၤ, နမ့ၢ်ကွၢ်လၢကီၢ်လါသူကီၢ်န့ၣ် အဝဲသ့ၣ်န့ၣ် တၢ်အိၣ်မူန့ၣ် ကိးညါတစဲးဒီး အဝဲန့ၣ် တအၢတသီဘၣ်မ့ၢ်နီၤ, နမ့ၢ်ကွၢ်ဝဲဒၣ်လၢထံကီၢ်ဒ်သိးမုၢ်ထီၣ်တၢ်ခၢၣ်သးန့ၣ် အဝဲသ့ၣ်ဒိၣ်စိဒီးအၢသီမ့ၢ်နီၤ, အဃိသတးန့ၣ်နီၤ, တၢ်ကဲထီၣ်န့ၣ်နီၤ လၢထံကီၢ်ဒ်သိး Pakistan သ့ၣ် Afghanistan သ့ၣ်နီၤ, အဝဲန့ၣ် Egypt နီၤ လၢအမ့ၢ်လၢကီၢ်အဲၤကူပတူးသ့ၣ်န့ၣ် ကိးနံၣ်ဒဲးန့ၣ်နီၤ, ဒီးထံကီၢ်ဂုၤဂၤလၢအဝဲန့ၣ် Muslim အဝဲန့ၣ်ဒိၣ်စိတဖၣ်နီၤ, မၤအၢမၤနးဝဲဒၣ်တၢ်ဘူၣ်တၢ်ဘါဃၣ်ဃၢၤနီၤ, လၢအကျါန့ၣ် ပှၤခရံာ်ဖိန့ၣ် ပာ်ဝဲဒၣ်အါမးမ့ၢ်နီၤ, ဒီးတနံၤညါအံၤန့ၣ်နီၤ တၢ်ကစီၣ်လၢအမ့ၢ်ဒၣ် Al Jazeera ပာ်ဖျါထီၣ်ဝဲနီၤ, ယကွၢ်ဒၣ် Al Jazeera တၢ်ကစီၣ်ပာ်မုာ်မး အဝဲသ့ၣ်န့ၣ်ထၢဝဲဒၣ်တၢ်ကစီၣ်လၢဟီၣ်ခိၣ်ဒီဘ့ၣ်မ့ၢ်နီၤ, I'm doing good နီၤ, ဒီးအဝဲန့ၣ် တကးဒံးဘၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ကစီၣ်န့ၣ် အတီအလိၤကဲမ့ၢ်နီၤ, ဒီးအဝဲထၢဝဲဒၣ်တၢ်ကစီၣ်လၢ Pakistan မ့ၢ်နီၤ, တဲဒၣ်လၢအဝဲန့ၣ် ပိာ်ခွါတဂၤလၢအမံၤမ့ၢ်ဒၣ် Asif Parvez နီၤ, အသးနံၣ်န့ၣ် 37 နံၣ်နီၤ, ဒီးအဝဲန့ၣ် ဘၣ်တၢ်ဖီၣ်ဃာ်အီၤလၢအဝဲန့ၣ် ဘၣ်တၢ်ဖီၣ်ဃာ်အီၤန့ၣ်နီၤ စးထီၣ်ဝဲဒၣ်လၢ 2013 လံလံလံ, ဒီးတနံၤညါအံၤန့ၣ်နီၤ တၢ်ဟ့ၣ်လီၤတၢ်စံၣ်ညီၣ်မ့ၢ်နီၤ sentence နီၤ လၢအမ့ၢ်ဒၣ်တၢ်သံမ့ၢ်နီၤ, တၢ်သံနီၤ death sentence မ့ၢ်နီၤ death penalty နီၤ, စံးတၢ်န့ၣ် တၢ်စံၣ်ညီၣ်သံအီၤမ့ၢ်နီၤ, ဒီးဘၣ်မနုၤဃိအဝဲန့ၣ်ပှၤဖီၣ်အီၤလဲၣ်, ဒီးဘၣ်မနုၤဃိတၢ်လိာ်ကွီၢ်လၢအဝဲန့ၣ်ကွီၢ်ဘျီလဲၣ်နီၤ, what time is ခဲအံၤန့ၣ် နၣ်ရံၣ် 11 ခီလၢဖဲအံၤမ့ၢ်နီၤ, တခီဘိဘၣ်, ဒီးအဝဲန့ၣ် ပှၤဖီၣ်လၢအဝဲန့ၣ် blasphemy မ့ၢ်နီၤ, blasphemy န့ၣ် ဒ်သိးတၢ်ကတိၤအၢအၢသီသီမ့ၢ်ဂ့ၤ, တၢ်ကတိၤဒုၣ်ဒွဲၣ်မ့ၢ်ဂ့ၤ, လီၤဆီဒၣ်တၢ်ဘၣ်ဃးလၢတၢ်ဘူၣ်တၢ်ဘါတခါခါမ့ၢ်နီၤ, ဒီးတၢ်အဝဲကဲဒၣ်ပှၤခရံာ်ဖိမ့ၢ်နီၤ, ဒီးအဝဲန့ၣ် ပှၤလိာ်ကွီၢ်လၢနီၤ အတဲဟးဂီၤဝဲဒၣ် Muslim တၢ်ဘူၣ်တၢ်ဘါမ့ၢ်နီၤ, ဒီးတၢ်ကဲထီၣ်န့ၣ်နီၤ တဲဝဲဒၣ်လၢ Islamabad Pakistan နီၤ, Islamabad န့ၣ် အကဲဝဲဒၣ် Pakistan အဝဲန့ၣ် capital city မ့ၢ်နီၤ, ဝ့ၢ်ခိၣ်နီၤ, လၢကွီၢ်ဘျီၣ်လၢအဝဲဒၣ်လၢ မုၢ်ထီၣ်လၢ Pakistan ဝ့ၢ်လၢ Lahore နီၤ, ဝ့ၢ် Lahore န့ၣ် အမံၤဒိၣ်စ့ၢ်ကီးနီၤ, ဒီးတဲဝဲဒၣ်နီၤ ဟ့ၣ်လီၤဝဲဒၣ်အဝဲန့ၣ်တၢ်စံၣ်ညီၣ်လၢ ပှၤခရံာ်ဖိသးပှၢ်တဂၤမ့ၢ်နီၤ, 37 နံၣ်မ့ၢ်နီၤ, လၢခီဖျိဝဲဒၣ်လၢအကတိၤဒုၣ်ဒွဲၣ်ဝဲဒၣ်နီၤ အဝဲသ့ၣ်တၢ်ဘူၣ်တၢ်ဘါအဃိနီၤ, ဒီးတဲဝဲဒၣ်နီၤ ပှၤတဂၤအံၤန့ၣ် ပှၤဖီၣ်ဝဲဒၣ်လၢ 2013 လံလံမ့ၢ်နီၤ, ဒီးအဝဲန့ၣ်ကွီၢ်ဘျီၣ်လၢအဝဲန့ၣ်အလိာ်ကွီၢ်ဝဲအီၤန့ၣ်နီၤ တဲဝဲဒၣ်လၢ အဝဲန့ၣ်နီၤ ကတိၤဟးဂီၤဝဲဒၣ်ဒ်သိး Islam တၢ်ဘူၣ်တၢ်ဘါလၢ text message အပူၤနီၤ, ဘျီဒ်န့ၣ်နီၤ တဲဝဲဒၣ်လၢကွီၢ်ဘျီၣ်န့ၣ်နီၤ တတူၢ်လိာ်ဝဲဒၣ်အဝဲအတၢ်အုၣ်သးဘၣ်မ့ၢ်နီၤ testimony ဒ်သိးနမ့ၢ်ထီၣ်ဝဲဒၣ်ကွီၢ်ဘျီၣ်န့ၣ် အနီၢ်ကီၢ်န့ၣ် ပှၤဘၣ်ဒိကနၣ်နတၢ်အုၣ်သးသ့ၣ်ဒီးနတၢ်အုၣ်ကီၤသ့ၣ်နီၤ, ဘၣ်ဆၣ်ဒီးနီၤ တၢ်တီၢ်တုၤသိတအိၣ်ဘၣ်ထံကီၢ်ဒ်န့ၣ် ပှၤတဟ့ၣ်အီၤတၢ်ခွဲးတၢ်ယာ်လၢအဝဲကပာ်ဖျါထီၣ်ဝဲဒၣ်တၢ်အုၣ်ကီၤသ့ၣ်ဒီး ကအုၣ်ဝဲဒၣ်အသးလၢအတမၤကမၣ်တၢ်သ့ၣ်မတၤ ဒ်သိးကကတိၤဖျါထီၣ်သ့ၣ်န့ၣ် ပှၤတဟ့ၣ်အီၤတၢ်ခွဲးဘၣ်နီၤ, ဒီးအဝဲအကစၢ်ဒၣ်ဝဲန့ၣ်နီၤ တတူၢ်လိာ်ဝဲဒၣ်တၢ် ပတဲတၢ်လဲၣ် တၢ်လိာ်ကွီၢ်ဝဲဘၣ်မ့ၢ်နီၤ, လၢပှၤတဲလၢအကတိၤဒုၣ်ဒွဲၣ်ဒၣ် Islam တၢ်ဘါန့ၣ်နီၤ အတဲဒၣ်လၢတမ့ၢ်ဘၣ်နီၤ, အတဲဒၣ်လၢနီၤ အလဲၤမၤတၢ်မၤနီၤ, ဘျီဒ်န့ၣ် အ supervisor န့ၣ်နီၤ မၢန့ၢ်ဆူၣ်ဝဲဒၣ်လၢအဝဲကက့ၤကဲထီၣ်ဝဲဒၣ် Muslim မ့ၢ်နီၤ, လၢက convert ဝဲဒၣ်လၢ Muslim မ့ၢ်နီၤ, ဒီးအဝဲတတူၢ်လိာ်ဝဲဘၣ်, အဝဲတတူၢ်လိာ်ဝဲဘၣ်ဒီး အဝဲဟးထီၣ်ဝဲဒၣ်လၢတၢ်မၤမ့ၢ်နီၤ, အဝဲဟးထီၣ်တၢ်မၤဒီးလၢခံန့ၣ်နီၤ အ supervisor န့ၣ်နီၤ ဃုတၢ်အ့ၣ်လိာ်ဒီးအီၤနီၤ, ဒီးအဝဲန့ၣ် အ supervisor န့ၣ် အဝဲန့ၣ် တီထီၣ်ဝဲဒၣ်ကီၢ်ဘျီလၢအဝဲန့ၣ်ပှၤတဂၤအံၤန့ၣ် ကတိၤဟးဂီၤဝဲဒၣ် Islam အဝဲန့ၣ်တၢ်ဘူၣ်တၢ်ဘါနီၤ, အဝဲန့ၣ်ပတဲတၢ်လၢ Mohammed လၢအကဲဝဲဒၣ် Islam အဝံတဂၤမ့ၢ်နီၤ, ဒီးအဝဲတီဖျါထီၣ်ဝဲဒၣ်ဒ်န့ၣ် ဒီးထံကီၢ်လၢအဝဲန့ၣ်လီၤဆီဒၣ်တၢ် Islam ထံကီၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲဒၣ်ဒီးတၢ်သိၣ်တၢ်သီတၢ်ဘျၢလၢ စံၣ်ညီၣ်ဝဲဒၣ်ပှၤလၢ အကတိၤဒုၣ်ဒွဲၣ်ဝဲဒၣ်တၢ်ဘူၣ်တၢ်ဘါမ့ၢ်နီၤ, ဒီးတဲဝဲဒၣ်အါတက့ၢ်န့ၣ် တၢ်ဒ်န့ၣ် ပှၤလၢအဘၣ်ကွၢ်ဆၢၣ်မဲာ်န့ၣ် မ့ၢ်ဝဲဒၣ် minority မ့ၢ်နီၤ, minority န့ၣ်ကဲဝဲဒၣ်ပှၤလၢအစှၤတဖုလၢထံကီၢ်တဘ့ၣ်ဝဲန့ၣ်နီၤ, အဲၣ်ဒိးစံးတၢ်န့ၣ်နီၤ လၢ Pakistan န့ၣ်နီၤ အိၣ်ဝဲဒၣ် ပှၤဘါ Hindu သ့ၣ်အိၣ် ဒီးပှၤဘါခရံာ်ဖိသ့ၣ်အိၣ်, ဒီးအဝဲန့ၣ် 98% န့ၣ် မ့ၢ်ဝဲဒၣ် Islam နီၤ, အဃိသတးန့ၣ်နီၤ အဝဲသ့ၣ်အတၢ်သိၣ်တၢ်သီတၢ်ဘျၢန့ၣ်နီၤ အဝဲန့ၣ် ညီနုၢ်န့ၣ်မ့ၢ်နီၤ တမ့ၢ်ဒၣ်တၢ်တီတုၤသိဘၣ် လီၤဆီဒၣ်တၢ်ပှၤလၢအကဲခရံာ်ဖိမ့ၢ်ဂ့ၤ Hindu သ့ၣ်တဖၣ်မ့ၢ်ဂ့ၤအဂီၢ်နီၤ, အဃိသတးန့ၣ် တဲဝဲဒၣ်နီၤ လၢအဝဲန့ၣ်အပူၤကွံာ်အစံၣ်ညီၣ်သံဝဲဒၣ် အဝဲန့ၣ်ပိာ်မုၣ်တဂၤစ့ၢ်ကီးနီၤ လၢလါအီးကထိဘၢၣ် 2018 နီၤ အကဲဒၣ်ပှၤခရံာ်ဖိလီၤ အမံၤမ့ၢ်ဝဲဒၣ် Asia Bibi နီၤ, အဝဲန့ၣ်နီၤ တဲဝဲဒၣ်လၢပှၤလိာ်ကွီၢ်စ့ၢ်ကီးလၢအဝဲန့ၣ် အကတိၤဘၣ်ဒိဘၣ်ထံးဝဲဒၣ် Islam တၢ်ဘါမ့ၢ်နီၤ, ဘၣ်ဆၣ်ဒီးပှၤတထံၣ်န့ၢ်ဝဲဒၣ်တၢ်အုၣ်ကီၤလၢ ပတဲတၢ်လၢအပာ်ဖျါထီၣ်လၢအဝဲမၤကမၣ်တၢ်န့ၣ်တအိၣ်ဘၣ်, ဘၣ်ဆၣ်ဒီးဘၣ်တၢ်စံၣ်ညီၣ်သံအီၤနီၤ, အဃိသတးန့ၣ်နီၤ ကဲထီၣ်ဝဲဒၣ်တၢ်ဒုၣ်ဒွဲၣ်လၢအဝဲန့ၣ်ထံကီၢ်အါဘ့ၣ်အမဲာ်ညါနီၤ, ဒီး တဲဝဲဒၣ်မ့ၢ်နီၤ စးထီၣ်ဝဲဒၣ်လၢ 1994 လံၤလံၤမ့ၢ်နီၤ, 1994 လံၤလံၤန့ၣ်နီၤ Al Jazeera အဝဲန့ၣ် တၢ်ကစီၣ်သန့န့ၣ်နီၤ အဝဲသ့ၣ်ခိးကနၣ်ဝဲဒၣ်တၢ်ကစီၣ်သ့ၣ်ဒီးဒွးဝဲဒၣ်မ့ၢ်နီၤ ပှၤလၢအကဲဝဲဒၣ်ပှၤခရံာ်ဖိမ့ၢ်ဂ့ၤ ဒီးအဝဲန့ၣ် Hindu မ့ၢ်ဂ့ၤ လၢ Pakistan ပူၤလၢတၢ်မၤသံအီၤလၢ တၢ်ပတဲတၢ်လဲၤလိာ်ကွီၢ်အီၤလၢအဝဲန့ၣ် ကတိၤဒုၣ်ဒွဲၣ်ဝဲဒၣ် Islam တၢ်ဘါ Muslim တၢ်ဘါသ့ၣ်ဒီး တၢ်မၤသံအီၤန့ၣ်နီၤ အဝဲသ့ၣ်ဂ့ၢ်ကွၢ်အံၤန့ၣ် အိၣ်ဝဲဒၣ် 77 ဂၤနီၤ, အဃိသတးန့ၣ်တစှၤဘၣ်နီၤ 77 ဂၤနီၤ, ဒီးတဲဝဲဒၣ် ပှၤမၤသံအီၤန့ၣ် ပာ်ဃုာ်ဝဲဒၣ်ပှၤလၢအကတိၤဒုၣ်ဒွဲၣ်တၢ်မ့ၢ်ဂ့ၤ အဟံၣ်ဖိဃီဖိမ့ၢ်ဂ့ၤမ့ၢ်နီၤ, အဃိသတးန့ၣ်နီၤ မ့မ့ၢ်ဝဲဒၣ်လၢ Bibi မ့ၢ်နီၤ ပိာ်မုၣ်တဂၤ တမ့ၢ် Bibi ပိာ်မုၣ်တဂၤန့ၣ်နီၤ အဟးစံၣ်ဖျိးဝဲဒၣ်လၢ Pakistan လၢ 2019 အပူၤနီၤ လၢအဝဲတဲဝဲဒၣ်လၢအဝဲန့ၣ် တၢ်မၤပျံၤမၤဖုးဝဲဒၣ်အသးသမူမ့ၢ်နီၤ, စံးတၢ်န့ၣ် အဝဲတကဲဝဲဒၣ် Islam ဘၣ်, အဝဲတကဲဝဲဒၣ် Muslim ဘၣ်ဒီး အိၣ်ဝဲဒၣ်လၢထံကီၢ်တဘ့ၣ်န့ၣ် ဒ်သိးပှၤကွၢ်နၤမ့ၢ်တမုာ်သ့ၣ် ဆိကမိၣ်သး ပှၤလဲၤတီထီၣ်နၤလၢနတဲ ဒဲဘူၣ်ဒဲဘါတၢ်ဘူၣ်တၢ်ဘါဒီး ပှၤလိာ်ကွီၢ်နၤသ့လီၤမ့ၢ်နီၤ, အဃိသတးန့ၣ် မ့ၢ်တၢ်လၢအလီၤပျံၤဒိၣ်မးမ့ၢ်နီၤ, အဃိသတးန့ၣ်နီၤ တဲဝဲဒၣ် တလါညါအံၤမ့ၢ်နီၤ, တလါညါအံၤန့ၣ်မ့ၢ်နီၤ တဲဝဲဒၣ်ဒ်သိး တၢ်ဝဲန့ၣ် မၤပျံၤမၤဖုးဝဲဒၣ် တၢ်ဘူၣ်တၢ်ဘါအဃၣ်ဃၢၤမ့ၢ်နီၤ, တၢ်ဘူၣ်တၢ်ဘါအဃၣ်ဃၢၤလၢအကတိၤ ဘၣ်ဃးဝဲဒၣ်လၢအကတိၤဒုၣ်ဒွဲၣ်ဒၣ် Islam တၢ်ဘါန့ၣ် အါထီၣ်မ့ၢ်နီၤ, ဘၣ်မနုၤဃိလဲၣ် အဝဲသ့ၣ်တၢ်ဃုထၢဘူးထီၣ်ဒီး အဝဲန့ၣ်နီၤ ခိၣ်နၢ်လၢအဒိဃုထၢသးန့ၣ်နီၤ အဝဲ သူဝဲဒၣ်အဝဲန့ၣ် ပတဲတၢ်လၢ တၢ်သိၣ်တၢ်သီတၢ်ဘျၢတခါအံၤ ဒ်သိးကမၤန့ၢ်ဝဲဒၣ်တၢ်ဖးမ့ၢ်နီၤ, ဒီးနမ့ၢ်ကွၢ်ဒၣ်ပှၤဂဲၤထံဂဲၤကီၢ်န့ၣ် အဝဲသ့ၣ်သ့ၣ်ညါဝဲလီၤ ကွၢ်ဝဲဒၣ်ထံဖိကီၢ်ဖိ ထံဖိကီၢ်ဖိ အဝဲန့ၣ်တဘၣ်သးဝဲဒၣ်ပှၤလီၤဆီတဒူၣ်အံၤဘၣ်, အဒိနီၤ လၢ Pakistan န့ၣ် ထံဖိကီၢ်ဖိတဘၣ်သးဝဲဒၣ်ပှၤခရံာ်ဖိဘၣ်နီၤ, အဃိသတးန့ၣ်နီၤ အဲၣ်ဒိးပဲာ်အၢပဲာ်သီပှၤခရံာ်ဖိ ဒီးအဲၣ်ဒိးဆီၣ်ဘံၣ်ဆီၣ်ဘၢဒီး အဝဲန့ၣ်လိာ်ကွီၢ်လၢတၢ်လၢအတမ့ၢ်တတီမ့ၢ်ဧါ, အဃိသတးန့ၣ် ခိၣ်နၢ်လၢအကထီၣ်န့ၣ် သ့ၣ်ညါဝဲဒီး အဝဲဟံးန့ၢ်ဝဲဒၣ် အဝဲန့ၣ်တၢ်ဘျၢဝဲန့ၣ်ဒီး အဝဲသူဝဲဒၣ်လၢ platform မ့ၢ်နီၤ, အဝဲသ့ၣ်သူဝဲဒၣ်နီၤ တဲဝဲဒၣ်ယၤ ယမ့ၢ်ကဲထီၣ်ဝဲဒၣ် အဝဲန့ၣ်ခိၣ်နၢ်န့ၣ်မ့ၢ်နီၤ ယကဟံးဂ့ၤဝဲဒၣ်ပှၤခရံာ်ဖိတဖၣ်အံၤနီၤ, ယက ဟံးဂ့ၤဝဲဃံဃံနီၤ, ယကစံၣ်ညီၣ်သံအီၤလၢအမ့ၢ်ကတိၤ ဒဲဘူၣ်ဒဲဘါဝဲဒၣ်ပတၢ်ဘူၣ်တၢ်ဘါဒ်အံၤမ့ၢ်နီၤ, အဃိသတးန့ၣ် ပှၤဆီၣ်ထွဲအီၤန့ၣ်အါထီၣ်နီၤ, အဃိသတးန့ၣ်နီၤ နဆီၣ်ထွဲဒၣ်ခိၣ်နၢ်န့ၣ် နဘၣ်ပလီၢ်သးဒီး ဒ်သိးအဝဲန့ၣ်ကီၢ်အမဲရကၤန့ၣ်နီၤ နမ့ၢ်ကွၢ်ဝဲဒၣ်နီၤ အဝဲန့ၣ် ခဲခဲအံၤန့ၣ်နီၤ အဝဲန့ၣ် နကွၢ်ဝဲဒၣ်လၢအဝဲန့ၣ်တၢ်ဃုထၢန့ၣ်နီၤ ကီၢ်ခိၣ် Donald Trump ဒီး Joe Biden မ့ၢ်ဧါနီၤ, ဒီးကီၢ်ခိၣ်န့ၣ် အဝဲန့ၣ် ကတဲဝဲဒၣ်လၢအဝဲန့ၣ် ပတဲတၢ်လဲၣ် BLM န့ၣ်နီၤ တဂ့ၤဘၣ်ဒ်ဒ်နီၤ, ဒီးလၢ Joe Biden န့ၣ်န့ၣ် ကတဲဝဲဒၣ်လၢအဝဲန့ၣ် Donald Trump န့ၣ် တဂ့ၤဘၣ်ဒ်ဒ်နီၤ, အဃိသတးန့ၣ် တၢ်ဂ့ၢ်တၢ်ကျိၤလၢအဝဲသ့ၣ်တဲဝဲသ့ၣ် အဝဲသ့ၣ်သူဝဲသ့ၣ်န့ၣ်နီၤ နဘၣ်နၢ်ပၢၢ်ဝဲဒၣ်လၢ အဝဲသ့ၣ်သ့ၣ်ညါဝဲဒၣ်လၢ ပှၤလၢအဆီၣ်ထွဲအီၤတဒူၣ်တဖၣ်န့ၣ်နီၤ အဝဲမ့ၢ်အဝဲန့ၣ်မၤဝဲဒ်သိးအတၢ်ဘၣ်သးနီၤ, ဘၣ်ဂ့ၤကမၣ်အံၤမ့ၢ်မၤဒ်သိးအတၢ်ဘၣ်သးန့ၣ် ပှၤဆီၣ်ထွဲအီၤကအါထီၣ်မ့ၢ်နီၤ, အဃိသတးန့ၣ် လၢနတၢ်ဆီၣ်ထွဲဒၣ်ခိၣ်နၢ်တဂၤတဂၤပူၤန့ၣ် နဘၣ်ကွၢ်ဒံးမ့ၢ်နီၤ, တၢ်လၢအဝဲသ့ၣ်ကမၤဝဲသ့ၣ်န့ၣ်နီၤ မ့ၢ်ကီးတၢ်ကၢကီးဒီးပှၤ ကလုာ်ကိးဂၤဒဲးဧါနီၤ. တမ့ၢ်ထဲလၢနဂီၢ် တမ့ၢ်ထဲလၢယဂီၢ်ဘၣ်, ဘၣ်မ့ၢ်ဝဲဒၣ်ပှၤကိးဂၤဒဲးအဂီၢ်. ဘၣ်မနုၤဃိလဲၣ် ခိၣ်နၢ်လၢအထီၣ်တဂၤဂၤ မ့ၢ်ဂ့ၤလၢပှၤတဖုတကလုာ်အဂီၢ်လီၤန့ၣ်နီၤ ထံကီၢ်တဘ့ၣ်လဲၤထီၣ်လဲၤထီၣ်သ့ဘၣ်မ့ၢ်နီၤ. အဃိသတးန့ၣ် ဟ့ၣ်ဝဲဒၣ်တၢ်ဒိတခါမ့ၢ်နီၤ. ဒီးအဂၤတမံၤန့ၣ်နီၤ ပထံၣ်ဘၣ်ဝဲဒၣ်လၢ ထံကီၢ်ဒ်သိးတရူးကီၢ်သ့ၣ်နီၤ, တရူးကီၢ်သ့ၣ်ဒီးအဝဲန့ၣ် ကလံၤစိး Korea သ့ၣ်နီၤ မၤသံဝဲဒၣ်ပှၤခရံာ်ဖိအါမးနီၤ. ဒီးတမ့ၢ်ဝဲဒၣ်မၤသံဝဲဒၣ်အဝဲန့ၣ်ယိယိဘၣ်, မၤသံဝဲဒၣ်ဆူမဲာ်ကဲမဲာ်နီၤ, ဒ်သိးဒီးတဲာ်ဝဲအကိၣ်မ့ၢ်ဂ့ၤနီၤ, ဒီးခူၣ်လီၤမူဒံးမ့ၢ်ဂ့ၤ ကန့ၣ်သ့ၣ်အိၣ်မ့ၢ်နီၤ. အဃိသတးန့ၣ် နမ့ၢ်ကွၢ်န့ၣ်နီၤ တၢ်ဘူၣ်တၢ်ဘါန့ၣ်နီၤ religion နီၤ, ကလၤဝါကိးလၢ religion တၢ်ဘူၣ်တၢ်ဘါန့ၣ်မ့ၢ်နီၤ ကဲဝဲဒၣ်တၢ်လၢပှၤကညီဒုးအိၣ်ထီၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ ကစၢ်ယွၤန့ၣ် အဘီအမုၢ်ပူၤန့ၣ်နီၤ ပှၤဘါဝဲဒၣ်တၢ် ပှၤဘါခရံာ်ဖိ ပှၤဘါ Catholic ပှၤဘါ Hindu ကန့ၣ်သ့ၣ်တအိၣ်ဘၣ်. ဘၣ်ဆၣ်ဒီးမ့ၢ်ဝဲဒၣ် ပှၤဟီၣ်ခိၣ်ဖိဒုးအိၣ်ထီၣ်ဝဲနီၤ. ဒီးအဝဲသ့ၣ်သူဝဲဒၣ်တၢ်တခါန့ၣ်နီၤ လၢကဆီၣ်ဘံၣ်ဆီၣ်ဘၢဝဲဒၣ် ပတဲတၢ်လဲၣ် တၢ်ဘူၣ်တၢ်ဘါဃၣ်ဃၢၤနီၤ. အဃိသတးန့ၣ်နီၤ နမ့ၢ်ကဲဘၣ်ဖုးတၢ်ဘူၣ်တၢ်ဘါလၢဆီၣ်ဘံၣ်ဆီၣ်ဘၢဝဲဒၣ် အဝဲန့ၣ် တၢ်ဘူၣ်တၢ်ဘါမ့ၢ်ဂ့ၤ ကလုာ်ဒူၣ်ဃၣ်ဃၢၤမ့ၢ် ကွၢ်တလီၤပှၤဃၣ်ဃၢၤန့ၣ် နတၢ်ဘူၣ်တၢ်ဘါကျိၤကျဲဝဲန့ၣ် တဘၣ်လၢၤဘၣ်မ့ၢ်နီၤ. အဝဲန့ၣ် တၢ်ကတိၤထံၣ်တဲဝဲဒၣ် တၢ်လၢကစၢ်ယွၤန့ၣ် တလိၣ်နဒီသဒၢအီၤဘၣ်မ့ၢ်နီၤ. ကစၢ်ယွၤန့ၣ် အဒီသဒၢလီၤသးသ့နီၤ. နဘၣ်ဒီသဒၢဝဲဒၣ်ပှၤကဒဲကဒဲတဝဲလၢ နထံၣ်အီၤသ့နီၤ, ပှၤကညီကဒဲကဒဲ ဘၣ်မနုၤဃိလဲၣ် ကဲပှၤဂံၢ်ဆံးဘါစၢ်. ဘၣ်မနုၤဃိ အဲၣ်ဒိးစံးယၤန့ၣ် နကွၢ်ဝဲဒၣ်ဖဲဖဲအံၤနီၤ Pakistan သ့ၣ်န့ၣ် အဲၣ်ဒိးဒီသဒၢဝဲဒၣ်တၢ်ဘူၣ်တၢ်ဘါနီၤ. အဲၣ်ဒိးဒီသဒၢဝဲဒၣ်တၢ်ဘူၣ်တၢ်ဘါအဃိန့ၣ် မၤသံဝဲဒၣ်တၢ်ဘူၣ်တၢ်ဘါဃၣ်ဃၢၤနီၤ. အဃိသတးန့ၣ်နီၤ တၢ်ဘူၣ်တၢ်ဘါဝဲအံၤန့ၣ်နီၤ ပှၤကထံၣ်ဝဲဒၣ်လၢအတဂ့ၤဘၣ်နီၤ. Islam န့ၣ် ပှၤကထံၣ်ဝဲဒၣ်လၢအတဂ့ၤဘၣ်. နာ်က့အနီၢ်ကီၢ်န့ၣ် ကဲဝဲဒၣ်ပှၤတကလုာ်ပှၤလၢ အသူဝဲဒၣ်တၢ်ဘူၣ်တၢ်ဘါ မ့ၢ်မၤတၢ်အၢတၢ်သီမ့ၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်ဒုးသ့ၣ်နီၣ်တခါနီၤ. ဒီးအဝဲန့ၣ်နီၤ ပကလဲၤဝဲဒၣ်တၢ်ကစီၣ်ဆူညါတခါနီၤ, ယက break ဝဲဒၣ်ချ့ချ့ဖိ ဘၣ်ဃးဝဲဒၣ် အဝဲန့ၣ် ICJ မ့ၢ်နီၤ, International အဝဲန့ၣ် Criminal Court နီၤ, Justice န့ၣ် ပာ်ဖျါထီၣ်ဝဲဒၣ် ဘၣ်ဃးဝဲဒၣ်လၢ အဝဲန့ၣ် တၢ်လိာ်ကွီၢ်ဝဲဒၣ်ကီၢ်ပယီၤ ဘၣ်ဃးဝဲဒၣ် Rohingya တၢ်မၤသံမၤဝီ Rohingya အဂ့ၢ်မ့ၢ်နီၤ. အဃိသတးန့ၣ်နီၤ ယဆၢမုၢ်လၢ်လၢသုးခိၣ်ဒိကနၣ်နီၤ ကကဲထီၣ်ဝဲဒၣ် ပတဲတၢ်လဲၣ် တၢ်ကွၢ်လိကွၢ်ဒိတခါလၢပှၤကညီတၢ်ပၢၢ်ဆၢအဂီၢ်သ့ၣ်သ့ၣ်မ့ၢ်နီၤ. အဃိသတးန့ၣ် ယက break ဝဲဒၣ်ချ့ချ့ဖိနီၤ. သုမ့ၢ်ကဲပှၤကွၢ် channel ဆိကတၢၢ်န့ၣ် သးပ့ၤနီၣ် subscribe တဂ့ၤနီၤ, ယ thumbs up ဒီးကွဲးလီၤဒၣ် comment န့ၣ်တက့ၢ်နီၤ. ဒီးအဝဲန့ၣ် တဘၣ်စံးဖျိးဒံးတဂ့ၤမ့ၢ်နီၤ, ယက live ကဒီးတၢ်ကစီၣ်ဆူညါတခါ. Okay, bye bye.